မုၢ်ဟါလီၤနီၢ်သးဂံၢ်ဘါ. တဂ့ၤ တၢ်ထုကဖၣ်, 1 သ့းစၤလနံ အဆၢဒိၣ် 5 အဆၢဖိ 17, ဘါထုကဖၣ်တၢ်တထံၣ်ဃီတက့ၢ်. ကစၢ်ခရံာ်အနီၢ်ကစၢ်ဒၣ်ဝဲ ဟ့ၣ်ပှၤဒိတၢ်အဂ့ၤကတၢၢ် မ့ၢ်ဒၣ်တၢ်ထုကဖၣ်လီၤ. သရၣ်တဂၤစံးဝဲ, လၢအသဝီပူၤန့ၣ် ပှၤအိၣ်အကလုာ်ကလုာ်, ဒီးတၢ်ဖံးတၢ်မၤအကလုာ်ကလုာ်, ဒီးပဝဲလၢအမၤယွၤအတၢ်မၤတဖၣ်, ပဘၣ်ဘါထုကဖၣ်တၢ်ဂ့ၢ်သ့ၣ်တဖၣ် အိၣ်ဝဲအကလုာ်ကလုာ်လီၤ. တနံၤတခီ, ယလီတဲာ်စီၤဟဲဝဲလၢယဘၣ်လဲၤဘါယွၤလီၤ. ဖဲယလဲၤတုၤ, ဟံၣ်ဖိဃီဖိတၢ်ဘါမ့ၢ်တၢ်စံးဘျုးယွၤ, ခီဖျိကဆီမိၣ်ဖှံလီၤဂ့ၤဂ့ၤဘၣ်ဘၣ်အဃိလီၤ. လၢခံတဘျီ, တၢ်ကစီၣ်ဟဲတုၤကဒီးလၢ ပဘၣ်လဲၤဘါထုကဖၣ်လၢကဆီမိၣ်အမုၢ်ထံ တထီၣ်ဂ့ၤဂ့ၤဘၣ်အဂီၢ်န့ၣ်လီၤ. လၢခံ, ယဘၣ်ဘါထုကဖၣ်ကဒီးလၢ ကဆီကအီၣ်အဆၣ်ဂ့ၤဂ့ၤအဂီၢ်လီၤ. ကအိၣ်တနံၣ်ဘျဲၣ်ဘျဲၣ်, ဘၣ်လဲၤဘါထုကဖၣ်ကဒီးလၢ ကဆီဖိသံလံ, မ့ၢ်တၢ်စံးဘျုးက့ၤ ကဆီဖိတဒုသံလံ, ဘၣ်ဘါထုကဖၣ်ကဒီး ကဆီမိၣ်တဒုအဂီၢ်, မ့ၢ်လၢအဖိသံလံအဃိ, အဝဲလဲၤအိၣ်ဒၣ်လၢအဖိအသီခိၣ် တအီၣ်တအီလၢၤဘၣ်. ယဘါထုကဖၣ်လၢကဆီမိၣ် တၢ်သယုၢ်သညိကလီၤမၢ်လၢအပူၤ, ဒီးကအီၣ်က့ၤအဆၣ်အဂီၢ်လီၤ. ယန့ၢ်ဘၣ်တၢ်မၤလိဖးဒိၣ်လၢ ဆၣ်ဖိကီၢ်ဖိအတၢ်လဲၤခီဖျိအဖီခိၣ်လီၤ. ဆၣ်ဖိကီၢ်ဖိသနာ်က့ အဲၣ်ဖိအဲၣ်လံၤ, သ့ၣ်ညါတၢ်တီတၢ်လိၤလီၤ. ပဝဲလၢအမ့ၢ်တၢ်ဘၣ်တ့အထီတကလုာ်, ကြၢးလၢပအဲၣ်တၢ်ဘၣ်တ့အကစၢ်လၢာ်သူၣ်လၢာ်သးလီၤ. တၢ်ထုကဖၣ်, ပၢ်ယွၤဧၢ, ပကမ့ၢ်ဖိသ့ၣ်တဖၣ်လၢအိၣ်မူ အဲၣ်လီၤကွံလီၤပသး, ပကအဲၣ်ကစၢ်လၢာ်သူၣ်လၢာ်သးအဂီၢ်, ဟ့ၣ်အါထီၣ်ပှၤသးအတၢ်ဂံၢ်တၢ်ဘါတက့ၢ်. လၢခရံာ်အမံၤပဃ့နၤလီၤ. အၤမ့ၣ်.